လံာ်လၢအဂ့ၤနီၤ, ဂီၤလၢအဂ့ၤ ဟါလၢအဂ့ၤ ဂီၤမီၢ်တကိး ကိးဒံကိးဂၤဒဲး, တၢ်တနံၤညါအံၤ ယအဲၣ်ဒိးဟဲပဲာ်ထံနီၤဖး တၢ်ဂ့ၢ်တခါလၢဒီပုၢ်ဝဲၢ်ပှၤကညီသ့ၣ်တဖၣ်နၢ်ပၢၢ်ကမၣ်ဝဲ, ဒီးပဝဲ ပလၢယိၤကီၢ်ကစၢၢ်ခိၣ်နာ်က့ ပဆိကမိၣ်ကမၣ်အီၤန့ၣ် ဒ်လဲၣ်နီၤ, ပှၤပိာ်မုၣ်ဃံလၤတဂၤလၢပဟးဆါဝဲအတၢ်ဂီၤ, ဒီးပှၤတဲပှၤလၢမုၢ်ယဲၢ်ဖဲဂီၤ, မုၢ်ယဲၢ်ဖဲဂီၤ မ့ၢ်နၤပှ့ၤပှ့ၤ ယၤပှ့ၤပှ့ၤ, အဝဲန့ၣ် ယကစဲးပၠးနၤလၢအဂ့ၢ်ကျိၤတစဲးဖိနီၤ. အဝဲတမ့ၢ်မုၢ်ယဲၢ်ဖဲဘၣ်နီၤ, တၢ်တဂၤန့ၣ် ဘၣ်ဆၣ်သနာ်က့ တမ့ၢ်လၢယတဲလၢမုၢ်ယဲၢ်ဖဲတအိၣ်ဘၣ်မ့ၢ်ဘၣ်, မုၢ်ယဲၢ်ဖဲအိၣ်, မုၢ်ယဲၢ်ဖဲအဂ့ၢ်ကျိၤလၢကညီအတၢ်စံၣ်စိၤတဲစိၤန့ၣ် အိၣ်လီၤတံၢ်လီၤဆဲး, ဘၣ်မနုၤလၢယတဲဒ်န့ၣ်လဲၣ်, ဘၣ်တဘျီဘျီ ပှၤဟဲတဲလီၤတၢ်လၢ media ပူၤဒီးတဲမုၢ်ယဲၢ်ဖဲအဂ့ၢ်န့ၣ် ထုးဖျါထီၣ်ဝဲဒီး စီၤပၤယဲၢ်ဂၤတဂၤအဂီၢ်က့ၤ တၢ်ဂီၤတဘ့ၣ်လၢအဆိကမိၣ်ကမၣ်လၢမုၢ်ယဲၢ်ဖဲက့ၤန့ၣ် ထုးဖျါထီၣ်ဝဲနီၤ, ဒီးခံဘ့ၣ်တဘ့ၣ်န့ၣ် ပှၤပိာ်မုၣ်ဃံလၤခံဂၤန့ၣ် ပမ့ၢ်ကွၢ်က့ၤလၢပှၤနၢ်ပၢၢ်ကမၣ်ဝဲလၢအမ့ၢ်မုၢ်ယဲၢ်ဖဲန့ၣ် အဝဲန့ၣ် မ့ၢ်ကဒၣ်ယၢၤန့ၣ် ကနၢ်ပၢၢ်ကမၣ်အီၤ, ဘၣ်မနုၤလဲၣ် အဝဲမ့ၢ်စီၤပၤဖိမုၣ်ခံဂၤလၢ ကတဲဆိလၢတၢ်တဂၤ တၢ်တဂၤလၢ พระสุพรรณกัลยา လၢပှၤကျးလီၤလၢအဂီၤလၢပဒၢး, ပှၤဒၢးနဒၢးယဒၢးသ့ၣ်ညါဘၣ် ကအိၣ်ဘၣ်ဖုးတဘျုးဒၢးမး လၢကစၢၢ်ခိၣ်ကလိကျါန့ၣ် ဘၣ်မနုၤလၢပကျးလီၤလဲၣ်, ယိၤသ့ၣ်တဖၣ်တဲဝဲပှၤကညီန့ၣ် ဘၣ်တၢ်လံၣ်, ပှၤဟးဆါတၢ်သ့ၣ်တဖၣ်န့ၣ် အဲၣ်ဒိးန့ၢ်က့ၤတဲဝဲနီၤ, ဒီးတဲဝဲဒၣ်လၢမုၢ်ယဲၢ်ဖဲဒီး ပှၤအါဂၤဒီးပှ့ၤအတၢ်န့ၣ် တဲဝဲဒ်န့ၣ် ပမ့ၢ်ဟဲက့ၤကွၢ်က့ၤလၢ အဂ့ၢ်အကျိၤလၢတၢ်ကွဲးနီၣ်ပူၤလီၤတံၢ်လီၤဆဲး လၢယိၤတၢ်ကွဲးနီၣ်ခံဘ့ၣ်ဒီး သီခါတၢ်ကွဲးနီၣ်တီတဘ့ၣ် ဒီးကီၤလၤဝါတၢ်ကွဲးနီၣ်တဘ့ၣ် ကွဲးဝဲလၢကီၤလၤဝါကျိာ်နီၤ, ယဲယဖးယနၢ်တပၢၢ်ဘၣ်, သုမ့ၢ်အဲၣ်ဒိးလဲၤဃုဖးကွၢ်တၢၢ်န့ၣ် လၢ Wikimedia ပူၤန့ၣ်နီၤ, Wikipedia ပူၤန့ၣ် အဝဲန့ၣ် နကွဲးလီၤလၢ of สุพรรณกัลยา န့ၣ် สุพรรณกัลยา န့ၣ် ကဖျါထီၣ်န့ၢ်နၤဖဲန့ၣ်လီၤ. နကထံၣ်ဘၣ်အဂ့ၢ်ကျိၤလီၤတံၢ်လီၤဆဲးလၢကီၤလၤဝါကျိာ်န့ၣ် ယဲယဖးတဘၣ်ဘၣ်အဃိ ယဘၣ်ဟံးန့ၢ်ဝဲလၢကၠီၣ်တဲၣ်အကျိာ်အံၤနီၤ. ဒီးတၢ်လၢ พระสุพรรณกัลยา န့ၣ် အမံၤအိၣ်သၢယုၢ်နီၤ, အမံၤတၢတယုၢ်န့ၣ် พระสุพรรณกัลยา, ခံယုၢ်တယုၢ်န့ၣ် สุวรรณกัลยา, ဒီးအကတၢၢ်တယုၢ်န့ၣ် สุวรรณเทวี အဝဲန့ၣ်အိၣ်ဖျဲၣ်ဝဲဖဲ ဘိၣ်ဒၤနံ 2095 ဒီးအပၢ်န့ၣ်မံၤလၢ สมเด็จพระมหาธรรมราชาธิราช အမိၢ်န့ၣ်မံၤလၢ พระวิสุทธิ์กษัตริย์ အဝဲန့ၣ်မ့ၢ်စီၤပၤလၢအပၢဝဲဝ့ၢ်พิษณุโลก န့ၣ်, မ့ၢ်စီၤပၤလၢပၢဝ့ၢ်พิษณุโลก ဒီးမုၢ် ယတဲဒၣ်ကမၣ် พระสุพรรณกัลยา န့ၣ် အဒီပုၢ်ဝဲၢ်အိၣ်ဝဲသၢဂၤ အဝဲန့ၣ်မ့ၢ်တၢ်ဝဲၢ်ကိာ် ဒီးအပုၢ်တၢၢ်တဂၤန့ၣ် ပှၤကိးဝဲဒၣ်လၢ พระนเรศวร พระนเรศ ဒီးခံဂၤတဂၤန့ၣ် พระเอกันทรศ ทรรศ พระเอกันทรศ ဒီပုၢ်ဝဲၢ်အိၣ်သၢဂၤ အဝဲခဲလၢာ်ကျါန့ၣ်လီၤ. ဒီးအဝဲန့ၣ် ဘၣ်တၢ်ဟ့ၣ်လီၤဆူ စီၤပၤကစၢ်ဘိရ့နီၣ်အစုပူၤ ဒ်သိးကကဲထီၣ်ဝဲဘိရ့နီၣ်အမါန့ၣ်, အဝဲန့ၣ် စီၤပၤလၢ พิษณุโลก န့ၣ် ဟ့ၣ်လီၤဒုးကဲထီၣ် စီၤပၤဘိရ့နီၣ်အမါ ဘၣ်မနုၤလဲၣ် ဘိရ့နီၣ်န့ၣ် ဖဲန့ၣ်ဟဲထီၣ်ဒုးယိၤကီၢ်န့ၣ် မံၤဟူသၣ်ဖျါ မၤနၢၤဝ့ၢ်ကံၢ်မဲ မၤနၢၤဝ့ၢ်လၢဟ့ ဝ့ၢ်ကၣ်ဖဲ ဝ့ၢ်ဖံးလိၣ်ခဲလၢာ်ခဲဆ့န့ၣ် အဝဲကဲထီၣ်တၢ်ပၢလံ. အဃိသတးန့ၣ် ဒီးအဝဲ စီၤပၤလၢအိၣ်ဖဲန့ၣ်ဖဲန့ၣ်လၢမၤတၢ်မုာ်တၢ်ခုၣ်က့ၤဒီးပၢ်ဒီးအဝဲ အဝဲသ့ၣ်ဒုးပၢဝဲဒၣ် ဘၣ်ဆၣ်သနာ်က့အိၣ်လၢအတၢ်ကဟုကယာ်တၢ်ပၢဖီလာ်ခဲလၢာ်, အဝဲသံဝဲဖဲလၢ ဘိၣ်ဒၤနံၣ် 2135 အဝဲသံဝဲဖဲန့ၣ်, ဒီးလၢတၢ်စံၣ်စိၤတဲစိၤန့ၣ် ယကတဲလၢဖုၣ်နီၤ, အဝဲသံန့ၣ် တမ့ၢ်လၢအသံလၢဆိးက့သံက့ဘၣ်, သံလၢတၢ်ဆူၣ်မဲာ်ကဲၤမဲာ် ပှၤမၤသံအီၤစ့ၢ်ကီးလီၤ. တၢ်ကွဲးတနီၤနီၤတဲဝဲပှၤကျီသံလၢဃဲၤ, တနီၤတဲဝဲပှၤဒွဲၣ်အူလၢမ့ၣ်အူ, တၢ်ကွဲးန့ၣ် အအိၣ်တဘ့ၣ်ခံဘ့ၣ်, ပနာ်အီၤသ့န့ၣ် အိၣ်ဒၣ်တၢ်ကွဲးလၢနီပူၤတဘ့ၣ်ဒီးဝဲဒၣ် အသီခါအတၢ်ကွဲးန့ၣ်, တၢ်ကွဲးလၢပနာ်အီၤသ့, ဒီးဖဲဝဲ အကစၢ်သံန့ၣ်မး ပတဲလီၤဘၣ်, အဝၤသံန့ၣ် ဘိရ့နီၣ်သံန့ၣ် လဲၤသံလၢတၢ်ဒုးပူၤ, ဟဲသံတၢ်ဒုးပူၤဝဲလၢဘိရ့နီၣ်လဲၤဒုးတၢ်န့ၣ်, အဝဲဒၣ်ပှၤကူၣ်သံမၤသံအီၤ ဒီးလၢခံန့ၣ် ဘိရ့နီၣ်ဟဲက့ၤမၤသံကဒါက့ၤ, ပှၤလၢအမၤသံတၢ်သ့ၣ်တဖၣ်န့ၣ် ခဲလၢာ်ခဲဆ့ ပှၤလၢအအိၣ်ဘူးအိၣ်တ့ၢ်ဒီးန့ၣ် ဒွဲၣ်အူထီၣ်က့ၤဝဲလၢမ့ၣ်အူ, အဝဲန့ၣ် အဂ့ၢ်အကျိၤလၢဘၣ်တၢ်တီၣ်ဖျါထီၣ်န့ၣ်ဒ်န့ၣ်လီၤ. တၢတဂၤ, ခဲကီဒီး ယတဲဒၣ်ဒီးမ့ၢ်နသုတဲဒီး ပဆိကမိၣ်လၢမုၢ်ယဲၢ်ဖဲဒီး နတဲဂၤတမ့ၢ်မုၢ်ယဲၢ်ဖဲဒီး တမ့ၢ်ဘၣ် ကမ့ၢ်က့ၤဖုလီၤ. ဒ်သိးယတဲန့ၣ် ဘၣ်တဘၣ်န့ၣ် မုၢ်ယဲၢ်ဖဲန့ၣ် ကကုၢ်ထီၣ်ဘၣ်ဖုးလၢ พระสุพรรณกัลยา လၢနံၣ် 2135 90 ယဲၢ်မဲာ်ညါ တချုးတုၤလၢၤဘၣ်ဒံး, ယဆိကမိၣ်န့ၣ်နီၤ, ဖဲန့ၣ်အခါန့ၣ် ယိၤဒိၣ်ပၢတၢ်န့ၣ် ယိၤဒိၣ်ဒိၣ်စိ ဘၣ်သ့ၣ်သ့ၣ်တၢ်ဟူးတၢ်ဂဲၤဝဲန့ၣ် ကမ့ၢ်ယိၤဒိၣ်ဧါ, ဘၣ်ဆၣ်နာ်က့လၢတၢ်စံၣ်စိၤတဲစိၤန့ၣ် ဘၣ်ဃးဒီးကံၢ်မဲစ့ၢ်ကီးလီၤနီၤ, ဒီးဝဲတဲဝဲတခီခီ ဒိဝဲလၢလုၢ်ဖိထါဖိတခီခီ, ဒ်သိးယကွၢ်ပၠးန့ၣ်နီၤ, ဘၣ်ဆၣ်သနာ်က့တကြၢးလၢ တီၣ်ဖျါထီၣ်တၢ်ဂီၤခံဘ့ၣ်န့ၣ်ဘၣ် ခီဖျိလၢတသ့ၣ်ညါဝဲဘၣ်အဃိဒီး မၤဖျါထီၣ်ဝဲတၢ်ဂီၤန့ၣ်ဒီး မၤဖျါထီၣ်ဝဲဒီး စီၤပၤယဲၢ်ဂၤတဂၤအဂီၢ်န့ၣ် အဝဲန့ၣ်မ့ၢ်တၢ်လၢကမၣ်မး ယတၢ်လၢယအဲၣ်ဒိးတဲန့ၣ် တမ့ၢ်လၢယထီဒါသုဘၣ်, မ့မ့ၢ်ဝဲပအိၣ်လၢယိၤကီၢ်ဒီးပမၤယဲန့ၣ်ဒုး ပ live ဒုးဘၣ်ပ့ၤတၢ်ဆိၣ်အံၤလီၤ, ခီဖျိလၢအတဘၣ်ဘၣ်အဃိနီၤ, ဒီး မုၢ်ဃံလၤခံဂၤတဂၤလၢအမ့ၢ်စီၤပၤဖိမုၣ်န့ၣ် အဝဲန့ၣ် ကၠီၣ်ဒါရၣ်ရၣ်စမံၤ, အဝဲန့ၣ်မ့ၢ်စီၤပၤလၢကံၢ်မဲအဖိမုၣ်နီၤ လၢအဝဲဟ့ၣ်လီၤဝဲလၢစီၤပၤယဲၢ်ဂၤတဂၤကၠိ, လဲၤဒီးဆူမဲာ်ညါတကၠိလံနီၤ, အဝဲန့ၣ် ကၠီၣ်ဒါရၣ်ရၣ်စမံၤ မ့တမ့ၢ်ဘၣ်ကၠီၣ်နီၤနီၤ, ယူလိကွဲးမံၤတဖျၢၣ်န့ၣ် အအိၣ်ဖျဲၣ်ဝဲဖဲ လါ August 26 သီ, ဘိးဒးနံၣ် 2416 နံၣ်, အဝဲန့ၣ်အပၢ်န့ၣ်မံၤလၢ พระอิทวิทยานนท์ ဒီးအမိၢ်န့ၣ်မံၤလၢ เจ้าทิพย์กษัตริย์ ဖဲန့ၣ်န့ၣ် အဝဲပၢဝ့ၢ်ကံၢ်မဲ, ပၢဝ့ၢ်ကံၢ်မဲဖဲလၢ ပတဲယၤစီၤပၤယဲၢ်ဂၤတဂၤ လဲၤဟး မတၤဒုးလဲၤမတၤလဲၤန့ၣ် ဝဲသ့ၣ်မၤတၢ်မုာ်တၢ်ခုၣ်တၢ်အၢၣ်လီၤအီလီၤလၢ တၢ်စီၤပၤယဲၢ်ဂၤတဂၤလံဒီး အဝဲန့ၣ်ကဲကၠီၣ်မုၢ်လီၤနီၤ, ကၠီၣ်မုၢ်စံးတၢ်န့ၣ် ကီၢ်ရ့ၣ်ခိၣ်လၢကပၢတၢ်အမိၢ်ဒီးအပၢ်န့ၣ် ဖဲန့ၣ်န့ၣ် ဘၣ်တၢ်ထီဖှိၣ်က့ၤကီၢ်ကၠီၣ်တဲၣ်လၢာ်လံဖဲန့ၣ်န့ၣ် လၢစီၤပၤတၢတဂၤ ခံတဂၤ သၢတဂၤ တဂၤ လွံၢ်ဂၤတဂၤ အအံၤန့ၣ်ယဲၢ်ဂၤတဂၤလံ. ပှၤတနီၤဆိကမိၣ်ဝဲလၢမုၢ်ယဲၢ်ဖဲန့ၣ် အတၢ်ကုၢ်ထီၣ်ဖဲစီၤပၤယဲၢ်ဂၤတဂၤကၠိ ဒီးမ့ၢ်ပိာ်မုၣ်တဂၤအံၤလီၤန့ၣ် အတမ့ၢ်ဘၣ်နီၤ, ပိာ်မုၣ်တဂၤမ့ၢ်စ့ၢ်ကီးဝဲစီၤပၤဖိမုၣ်စ့ၢ်ကီး ကမ့ၢ်ဘၣ်ဖုး ကညီစီၤပၤ နာ်က့ပှၤတကွဲးလၢကညီကျိာ်ဘၣ်နီၤ, တၢ်လၢယိၤတၢ်ကွဲးနီၣ်ဒီးကွဲးဝဲဒၣ်ယုၢ်ဝဲမံၤလၢ ဒ်သိးလၢကအိၣ်ဒီးလီၢ်လၤန့ၣ် အဝဲသ့ၣ်ထုးထီၣ်ဝဲယုၢ်ဝဲမံၤဒူၣ်န့ၣ် တမ့ၢ်လီၤဆါကၠီၣ်တဲၣ်ကျိာ်ခဲလၢာ်ဘၣ်, အကဲလီၤဆါလၢ ပကိးယါလဲၣ် ပၤလံၤအကျိာ်နီၤ, စီၤပၤတၢ်ကတိၤသ့ၣ်တဖၣ်န့ၣ် ဟဲလၢပၤလံၤကျိာ်န့ၣ် အိၣ်ဒီဒူၣ်ဒီထၢလီၤ. အဝဲဒၣ်န့ၣ် အဘၣ်တၢ်ဆှၢလီၤန့ၢ်အီၤ, ဘၣ်တၢ်ဆှၢလီၤဆူနီၢ်ပူၤဆူဝ့ၢ်ဘီကီးန့ၣ် ဖဲန့ၣ်န့ၣ် အနီၢ်ဆံးဒံး, အနီၢ်ဆံးဒံးဒီး တအဲၣ်ဒိးလဲၤဝဲက့ဘၣ်, သးတယုၢ်ဘၣ်က့ၤအမိၢ်ပၢ် အဒီတံၤဒီသကိး အခူအဝ့ၢ်, ဒီးဘၣ်ဆၣ်လၢမူဒါဖီခိၣ်န့ၣ် အပၢ်ဆှၢလီၤဒီး ဘၣ်လဲၤဝဲ, လဲၤဝဲဒီးဒိၣ်ထီၣ်လၢနီၢ်ပူၤ မၤလိလံလၢနီၢ်ပူၤဒီး တၢ်လၢ အဖျဲးကတၢၢ်န့ၣ် မ့ၢ်ဝဲဒၣ်ကီၤလၤဝါကျိာ် နၢ်ပၢၢ်လီၤတံၢ်လီၤဆဲးဝဲကၠိဖဲန့ၣ်, ဒီးတၢ်လၢအဲၣ်ဝဲဒိၣ်ကတၢၢ်န့ၣ် မ့ၢ်တၢ်ဒိးကသ့ၣ်, တၢ်ကွဲးလီၤတံၢ်လီၤဆဲး, ဒီး အတၢ်ကူၣ်ဘၣ်ကူၣ်သ့တမံၤဒီးန့ၣ် ဘၣ်ဃးလၢတၢ်စံၣ်စိၤတဲစိၤန့ၣ် ဖးဝဲဒီးတိၢ်နီၣ်ဝဲန့ၣ်ဒီးနၢၤဝဲ, အါစုအါဘျီန့ၣ် စီၤပၤဒၣ်လဲာ်ဘၣ်သံကွၢ်က့ၤတၢ်လီၢ်စ့ၢ်ကီး တၢ်စံၣ်စိၤတဲစိၤကွဲးဝဲဒ်န့ၣ်, ဒီးလီၤဆီလၢ စီၤပၤယဲၢ်ဂၤတဂၤန့ၣ် အဲၣ်အီၤဒိၣ်မး, အဲၣ်အီၤဒိၣ်ကတၢၢ်, ဒီးပတဲယၤလဲၣ် ခဲဝဲဒိၣ်ကတၢၢ်လၢတၢ်ခဲလၢာ်ခဲဆ့အပူၤလီၤ. ကလဲၤကက့ၤကအီၣ်ကအီန့ၣ် စီၤပၤအဲၣ်အီၤဒိၣ်မး, ဒီးစီၤပၤသူၣ်ထီၣ်န့ၢ်အနီၢ်လီၤဆီဆီန့ၣ် ဃံဃံလၤလၤ လၢအမါခဲလၢာ်ကျါန့ၣ် အဝဲယူၤထီၣ်ထီဝဲမး, ပမ့ၢ်တဲယဲန့ၣ်ဒီး ပတဲသ့, ပဘၣ်မနုၤလဲၣ်ပဖးလၢတၢ်ဖး, ဒီးစီၤပၤတဂၤအံၤခီဒုး ပတတဲဂ့ၢ်အါအါဘၣ်နီၤ, ပမ့ၢ်တဲဒီး အဝဲန့ၣ် အတၢ်တီအါ တစဲးဖိ ပတဲညီလၢကပုၢ်စဲးဖိနီၤ, ဘၣ်ဆၣ်အဲၣ်ဝဲလီၤဆီ, တုၤမ့ၢ်လၢစီၤပၤယဲၢ်ဂၤတဂၤ အခိၣ်လီၤဘၢအသံတဘျီဃီန့ၣ် စီၤပၤဃုဂၤတဂၤ ကီၢ်ကၠီၣ်တဲၣ်စီၤပၤဃုဂၤတဂၤထီၣ်က့ၤဝဲအလီၢ်ဒီး အဝဲဒၣ် ကၠီၣ်ဒါရၣ်ရၣ်စမံန့ၣ် အိၣ်ဝဲတမုာ်လၢၤစ့ၢ်ကီးဘၣ်, ဘၣ်တၢ်ကွၢ်ထွဲအီၤဂ့ၤဂ့ၤဘၣ်ဘၣ်လီၤ. ဒ်သိးအနီတဂၤလီၤ ဘၣ်ဆၣ်အိၣ်ဝဲတမုာ်ဘၣ်ဒီး ဃ့က့ၤအိၣ်လၢဝ့ၢ်ကံၢ်မဲ, ဒီးလဲၤဃ့ဝဲအခွဲးအယာ်, သးအိၣ်တဂၤလီၤ သးဖိဒီးတအိၣ်ဘၣ်. အဖိန့ၣ် နီၢ်ကီၢ်န့ၣ်အိၣ်တဂၤ, အဝဲဒၣ်ကၠီၣ်ဒါရၣ်ရၣ်စမံန့ၣ် ဖိအိၣ်ဖျဲၣ်ထီၣ် အန့ၢ်ဝဲဒၣ် 4 နံၣ်ဒီးတၢ်သံၣ်သဒၣ်အီၤ ဖဲန့ၣ် အဝဲသူၣ်ဘၣ်ဒိသးဘၣ်ဒိဃုာ်ဒီးစီၤပၤခဲလၢာ်လီၤ. လၢခံန့ၣ် အဝဲက့ၤအိၣ်ဝဲလၢ ဝ့ၢ်ကံၢ်မဲန့ၣ် ဒီးဘၣ်တၢ်ဆှၢက့ၤအီၤဒီး နူထီပရၢသးပှၤဘၣ်မူဘၣ်ဒါခဲလၢာ်ခဲဆ့, ဒီးက့ၤအိၣ်ဝဲဖဲန့ၣ်န့ၣ် ဟးဝ့ၤဝီၤဝဲလၢပှၤကညီအကျါသ့ၣ်တဖၣ် ကလုာ်ဒူၣ်သ့ၣ်တဖၣ်အကျါန့ၣ် ဟးဟ့ၣ်ဂံၢ်ဟ့ၣ်ဘါဝဲ, ဒီးဟးကွၢ်ဝဲတၢ်အိၣ်သး လီၤလီၤတုၤလၢ မဲၢ်ဟီၣ်စီၤယ့ၤ, လၢမုၢ်ယူၢ်ယ့ၤ ဒီးလၢတုၤလၢဆ့လါယ့ၤနီၤ, လၢအတၢ်အိၣ်မူလၢခံကတၢၢ်န့ၣ် အဝဲဒိးန့ၢ်တၢ်ဆါတခါ ဘၣ်ဃးလၢကမ့ၢ် cancer လၢနီၤ, လၢစီၤပၤဃုဂၤတဂၤနၢ်ဟူထီၣ်ဝဲန့ၣ်ဒီး ဆှၢထီၣ်ကသံၣ်သရၣ်လၢကီၤလၤဝါသ့ၣ်တဖၣ်လၢကူစါယါဘျါလၢအဂ့ၤကတၢၢ်, ဝံၤန့ၣ်မၢလီၤန့ၢ်ဝဲဒီး X-ray လၢပှၤက X-ray အီၤန့ၣ် အဝဲန့ၣ်မၢလီၤဝဲလၢကီၢ်ချၢန့ၣ်, ဒီးလဲၤကူစါယါဘျါ ဘၣ်ဆၣ်သနာ်က့ဒီးအဝဲ တၢ်အိၣ်မူန့ၣ် ကတၢၢ်ကွံာ်ဝဲဖဲ December လါထီၣ် 9 သီ, ဘိးဒးနံၣ် 2476 အနံၣ်ထီၣ်ဘးဝဲ 60 ဒီး အဝဲန့ၣ်သံဝဲဒၣ်န့ၣ်လီၤ. တၢ်လၢယအဲၣ်ဒိးတဲန့ၣ် တမ့ၢ်လၢယဟဲထီဒါပှၤကတိၤလီၤတၢ်ဖိဒီး အဝဲဒၣ်ပှၤတီၣ်ထီၣ်တၢ်ဂီၤဖိတမ့ၢ်ဘၣ်နီၤ, အဲၣ်ဒိးဒုးသ့ၣ်ညါလၢ အဝဲယဒီပုၢ်ဝဲၢ်လၢကစၢၢ်ကျါဒူၣ်န့ၣ် အကျးလီၤဝဲအဂီၢ်န့ၣ် တဲဝဲဒၣ်မုၢ်ယဲၢ်ဖဲဂီၤ တမ့ၢ်ဘၣ်နီၤ. ဒီပုၢ်ဝဲၢ်သ့ၣ်မ့ၢ်ဖးက့ၤအဂ့ၢ်ကျိၤန့ၣ် အကဲဒၣ် အမ့ၢ်ဝဲဒၣ်စီၤပၤဖိမုၣ်ခံဂၤလၢကဒၣ်ယဲၢ်, ဘၣ်ဆၣ်တမ့ၢ်မုၢ်ယဲၢ်ဖဲဘၣ်, ပှၤပိာ်မုၣ်ခံဂၤန့ၣ်. အဃိသတးန့ၣ် သုမ့ၢ်တနာ်အီၤဘၣ်ဒီး သုလဲၤဖးပျးကွၢ်, ဘၣ်ဆၣ်နာ်က့ တၢ်ကွဲးတကပၤတကပၤမ့ၢ်တဒ်သိးဘၣ်နီၤ, မ့မ့ၢ်လၢ ယိၤအတၢ်ကွဲးန့ၣ် ဖဲစးထီၣ်လၢခံလၢပျၢၤန့ၣ် အဝဲသ့ၣ်ကွဲးနီၣ်ဝဲလီၤတံၢ်လီၤဆဲး, ဒီးတၢ်လၢတကွဲးနီၣ်ဘၣ်ဝဲဘၣ်ဒီးအိၣ်စ့ၢ်ကီးနီၤ, မ့မ့ၢ်လၢ ကစီၤပၤစၢၤသွဲၣ်သ့ၣ်တဖၣ်န့ၣ်ဒီး စီၤပၤအမါစၢၤသွဲၣ်အတၢ်ဒီဘူၣ်ဒီတံၢ်တဖၣ်န့ၣ် အဘၣ်တၢ်ကွဲးနီၣ်ခဲလၢာ်ခဲဆ့. အဝဲန့ၣ်တၢ်လၢယအဲၣ်ဒိးဟဲစံးပၠးက့ၤဒီပုၢ်ဒီဝဲၢ်နီၤ, တၢ်ဂီၤခံဘ့ၣ်န့ၣ် နၢ်ပၢၢ်ကမၣ်လီၤတဂ့ၤ, တမ့ၢ်မုၢ်ယဲၢ်ဖဲတၢ်ဂီၤဘၣ်. မုၢ်ယဲၢ်ဖဲန့ၣ် အဂ့ၢ်ကျိၤန့ၣ် အိၣ်စ့ၢ်ကီးလီၤတံၢ်လီၤဆဲးလၢကညီတၢ်စံၣ်စိၤတဲစိၤလီၤတံၢ်လီၤဆဲး, ကဘၣ်ဘၣ်ဖုးလၢယိၤဒိၣ်အစိၤဘၣ်နီၤ. အတမ့ၢ်စီၤပၤယဲၢ်ဂၤတဂၤစိၤဘၣ်ဒီး တမ့ၢ်စိၤဖဲလၢ ပတဲယၤလဲၣ် တမ့ၢ်စိၤဖဲလၢ စူးဖါကလယါအစိၤစ့ၢ်ကီးဘၣ်န့ၣ်လီၤ. ဒီးမ့မ့ၢ်အစိၤဖဲန့ၣ်န့ၣ် အဝဲဒၣ်ကစၢ်ဘိရ့နီၤန့ၣ် အတၢ်ကွဲးနီၣ်ကွဲးဃါန့ၣ် ကဘၣ်အိၣ်လီၤတံၢ်လီၤဆဲးယံၤ, တၢ်ဝဲဟဲပၢယိၤကီၢ်ဒီးအစိၤဖဲန့ၣ်နီၤ, ဟဲပၢယိၤကီၢ်ခဲလၢာ်ခဲဆ့လီၤ. ဒီးလၢခံမဲာ်ဒီးပၢဝဲက့ၤ ဒ်သိးပၢဝဲခဲလၢာ်မး, အမၢပှၤပၢခဲးန့ၢ်အီၤန့ၣ် ဒ်သိးပၢဝဲန့ၣ်လီၤ. အဃိသတးန့ၣ် တၢ်လၢယအဲၣ်ဒိးဟဲစံးပၠးက့ၤ သူၣ်ထီၣ်သးဟ့ယၤတဂ့ၤ, သူၣ်ထီၣ်သးဟ့လိာ်သးတဂ့ၤ, ဘၣ်မနုၤယတၢ်လၢယဟဲတဲန့ၣ် အိၣ်ဒီးအတၢ်ဒိးသနံးထီၣ်သးလၢအနံၣ်အလါအမံၤအသၣ် အခူအဝ့ၢ်မံၤ အမိၢ်ပၢ်မံၤ အဒီပုၢ်ဒီဝဲၢ်မံၤ ဒီးအအိၣ်ဖျဲၣ်မုၢ်နံၤဒီးအသံအမုၢ်နံၤမုၢ်သီခဲလၢာ်ခဲဆ့. သုမ့ၢ်သးထီၣ်ယၤဒီး သးထီၣ်ဒီး ဒူလီၤယသးတဂ့ၤနီၤ. အဃိသတးန့ၣ် မုၢ်ယဲၢ်ဖဲန့ၣ် အိၣ်ကဒါယဲၢ်တပှၢ်ကတၢၢ်အဂ့ၢ်အကျိၤန့ၣ် ပှၤတဲအါဂၤ, ယနၢ်ဟူပှၤတဲဝဲ ယကွၢ်ပှၤတဲဝဲအါဂၤ ဘၣ်ဆၣ်သနာ်က့န့ၣ် အနၢ်တပၢၢ်ဘၣ်ဒီး ဟဲတီၣ်ဖျါထီၣ်ဝဲ တၢ်ဂီၤခံဘ့ၣ်န့ၣ်နီၤ, တၢ်ဂီၤခံဘ့ၣ်န့ၣ် အတဘၣ်ဃးဘၣ်ထွဲလီၤသးဘၣ်. တၢ်ဘျုးလီၤ. အိၣ်မူဆိးပၢၤကိးဒံကိးဂၤပှဲၤဒီး တၢ်ယူးယီၣ်ပာ်ကဲအါ ကစၢ်ယွၤဆိၣ်ဂ့ၤ.